အိၣ် ဖဲကစၢ်ယွၤအသးမၤတၢ်န့ၣ် ပကဘၣ်မၤလိတၢ်, ပမ့ၢ်ပှၤလၢအမၤလိတၢ်. အၤမ့ၣ်. ယကမၢသု ဖးလံာ်စီဆှံနီၤ. ပကမၤလိဘၣ်ဃး တၢ်မၤလိဘၣ်ဃးဒီးခိၣ်နၢ်, ပကဘၣ် honor ဝဲဒၣ်ကစၢ်ယွၤအခ့အပှၤ, ပကဘၣ်အိၣ်ဒီးတၢ်ပာ်လုၢ်ပာ်ကဲကစၢ်ယွၤအခ့အပှၤ. မ့ၢ်တၢ်လၢအရ့ဒိၣ်ဒိၣ်မးလီၤ. ဘၣ်မနုၤလဲၣ် ပပှၤကညီကျါ ပဘၣ်မၤလိတၢ်ဒီဒူၣ်. အၤမ့ၣ်. ယကွဲးနီၣ်ဘၣ်လၢအိၣ်လီၤ. ပကထံၣ်ဘၣ်လၢ လံာ်မးသဲအဆၢဒိၣ် 1 ဆၢဖိ 18 တုၤလၢ 21 န့ၣ် ဖးတဂၤ. လံာ်မးသဲစးလဲၣ်သရၣ်. ဆၢဒိၣ် 1 ဆၢဖိ 18 တုၤလၢ 21. မးသဲအဆၢဒိၣ် 1, မ့ၢ် ဆၢဖိ 18 တုၤလၢ 21. 18, 18 တုၤလၢ 21, မ့ၢ် တၢ်လၢယ့ၣ်ၡူးခရံာ်အိၣ်ဖျဲၣ်ဝဲန့ၣ်န့ၣ်, ယတၢ်လီၢ်တဲာ် နသီစ့ၢ် လံာ်မးသဲစးလဲၣ်သရၣ် အသီတစ့ၢ်. တၢ်လၢယ့ၣ်ၡူးခရံာ်အိၣ်ဖျဲၣ်ဝဲန့ၣ်, မၤအသးဒ်အံၤ, အမိၢ်နီၢ်မၤရံဘၣ်အဲၣ်တီဒီးစီၤယိၤသး, ဒီးတချုးအိၣ်ဃုာ်ဒံးဘၣ်န့ၣ်, တၢ်ထံၣ်န့ၢ်အီၤလၢအဟုးအသးအိၣ်ထီၣ်လၢသးစီဆှံလီၤ. ဒီးအဝၤစီၤယိၤသးမ့ၢ်ပှၤအတီအလိၤ, ဒီးတၢ်တမူမၤဟးဂီၤအိၣ်ဖျါဘၣ်အသးလၢအလၤကပီၤသတးဒီး, အသးအိၣ်ဝဲလၢအကပာ်မၤအီၤကစုဒုလီၤ. ဒီးတၢ်န့ၣ်တဖၣ်ကူၣ်ထီၣ်ဖးလီၤဝဲအဖၢမုၢ်ဒီး, ကွၢ်ကွၢ်, ကစၢ်အကလူးတဂၤလီၣ်ဖျါထီၣ်အသးလၢအီၤလၢတၢ်မံမီၢ်အပူၤ, ဒီးစံးဝဲဒၣ်, စီၤဒၤဝံးအဖိခွါစီၤယိၤသးဧၢ, နဟံးန့ၢ်နီၢ်မါနီၢ်မၤရံန့ၣ်ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်လၢအဒၢထီၣ်ဝဲလၢအပူၤန့ၣ် အိၣ်ထီၣ်ဝဲလၢသးစီဆှံလီၤ. ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ် လၢအတၢ်ဒဲးဘးအပူၤလီၤ. ကတၢၢ်လံဧါ. မ့ၢ်တုၤလၢ 21 လီၤဘၣ်. မ့ၢ်, မ့ၢ်တုၤလၢ 21. တၢ်စးထီၣ်ခိၣ်တိလၢသးစီဆှံနီၤ. အဃိန့ၣ် တၢ်ခဲလၢာ်န့ၣ် ခိၣ်နၢ်လၢကစၢ်ယွၤဃုထၢန့ၣ် အဒိးန့ၢ်ဘၣ်သးဝဲန့ၣ်, အဒိးန့ၢ်ဘၣ်တၢ်စးထီၣ် တၢ်ခဲလၢာ်န့ၣ် ကဘၣ်ဒိးန့ၢ်ဘၣ်တၢ်သးတၢ်ဟ့ၣ်လၢသးစီဆှံ အိၣ်ဖျဲၣ်ဒီးသးစီဆှံ ဒိးန့ၢ်သးသးစီဆှံတၢ်ဟ့ၣ်, ဒီးလၢလံာ်မၤတၢ်ဆၢဒိၣ် 1 ဆၢဖိ 1 တုၤလၢ 17 န့ၣ် ဖးဒီးတဂၤဒ် မၤတၢ်ဆၢဒိၣ် 1 အသရၣ်, မ့ၢ်, အဆၢဖိ 1 တုၤလၢဘျီ 17 န့ၣ်. ဒီးအစီၤသီလူးဖံဧၢ, ကယဲၢ်တၢ်လၢယ့ၣ်ၡူးခရံာ်မၤဒီး သိၣ်က့ၤသီက့ၤလၢအခီၣ်ထံးတုၤလီၤလၢ မုၢ်တနံၤလၢအမၤလီၤ ပှၤတၢ်မၢဖိလၢအဃုထၢဝဲတဖၣ် လၢသးစီဆှံဒီးဘၣ်တၢ်ဆီၣ်ထီၣ်အီၤန့ၣ်, ယကွဲးပာ်လံာ်တဘ့ၣ်အံၤ, ယကွဲးပာ်လံာ်တဘ့ၣ်လံ. ဒီးအဝဲဒၣ်ဒုးနဲၣ်အသးလၢအီၤ လၢအမူဒံးလၢအဒိးတၢ်အလီၢ်ခံ လၢတၢ်အုၣ်အသးအါမံၤလၢပသးဒ့ဒီတသ့ဘၣ်, ဒီးအိၣ်ဖျါထီၣ်လၢအီၤအနံၣ် 40 ညါ, ဒီးကတိၤတၢ်ဘၣ်ဃးဒီးယွၤအဘီအမုၢ်လီၤ. ဒီးအဝဲသ့ၣ်အိၣ်ဖှိၣ်ရိဖှိၣ်ဒီးအီၤ, ဒီးအဝဲဒၣ်မၤလီၤအီၤဒ်သိးအသုတဟးထီၣ်လၢယရူၤၡလ့ၣ်တဂ့ၤ, မ့မ့ၢ်လၢအကဆူးလၢ်ဃူပာ်အတၢ်စံးပာ်လၢသုနၢ်ဟူတ့ၢ်လၢယၤလီၤ. အဂ့ၢ်ဒ်အံၤ, စီၤယိၤဟၣ်ဘျၢတၢ်လၢထံကျါ, မ့မ့ၢ်ဆူညါတအါနံၤအါသီဘၣ်ဒီး, သုကဒီးဘျၢသုသးလၢသးစီဆှံအပူၤလီၤ. မၤသးဒ်န့ၣ်ဒီး, အဝဲသ့ၣ်အိၣ်ဖှိၣ်ရိဖှိၣ်ဝံၤဒီး, သံကွၢ်အီၤဒီးစံးဝဲဒၣ်, ကစၢ်ဧၢ, မ့ၢ်နကဟ့ၣ်လီၤက့ၤဘီမုၢ်လၢအံၣ်စရ့လးခဲကနံၣ်အံၤဧါ. ဒီးစံးဘၣ်အီၤ, အမုၢ်အလါအဆၢအကတီၢ် လၢပှၤပာ်လီၤလၢအစိအကမီၤဒၣ်ဝဲအပူၤန့ၣ်, တၢ်တဒုးသ့ၣ်ညါဘၣ်သုဘၣ်. ဘၣ်ဆၣ်ဒီး ဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိအကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးစၤမရံ, ဒီးတုၤလၢဟီၣ်ခိၣ်အကတၢၢ်လီၤ. အဃိန့ၣ် တၢ်ခဲလၢာ်န့ၣ် အဝဲကစၢ်ယ့ၣ်ၡူးခရံာ်မၤလီၤဝဲလၢ လံာ်မၤတၢ်ပူၤန့ၣ်, ဘၣ်ဃးဒီးသးစီဆှံအတၢ်ဖံးတၢ်မၤသ့ၣ်တဖၣ်န့ၣ်, သးစီဆှံအတၢ်ဟ့ၣ်န့ၣ် ပှၤမ့ၢ်ဒိးန့ၢ်ဝဲနီၢ်ကီၢ်န့ၣ်, ကအိၣ်ဝဲဒီးတၢ်စိတၢ်ကမီၤ ကအိၣ်ဝဲဒီးဝံတၢ်ဟ့ၣ် ကအိၣ်ဝဲဒီးတၢ်ဟ့ၣ်အါမး, ဒီးပကထံၣ်ဘၣ် evidence လီၤ. ကစၢ်ယွၤတမၢလီၤတၢ်ကလီကလီဘၣ်. အဃိန့ၣ် ကစၢ်ယွၤတဲ စူၢ်လၢ်ခီတၢ်စံးပာ်, ပကဘၣ်ခိးဝဲဒၣ်တၢ်စံးပာ်, ပကဘၣ်ခိးဝဲဒၣ်သးစီဆှံ လၢပကဒိးန့ၢ်ဘၣ်သးစီဆှံအတၢ်ဟ့ၣ်သ့ၣ်တဖၣ်န့ၣ်, ကစၢ်ယွၤအဲၣ်ဒိးလၢပကခိးတၢ်သးတၢ်ဟ့ၣ်သ့ၣ်တဖၣ်န့ၣ်, ပမ့ၢ်ဒိးန့ၢ်ဘၣ်မး မၢပလဲၤမၤ, ပမ့ၢ်တဒိးန့ၢ်ဘၣ်န့ၣ် မၢပတလဲၤမၤဘၣ်နီၤ. အဃိန့ၣ် ပကထံၣ်ဘၣ်လၢ ပကမၤလိဘၣ်ဃးလၢပှၤလၢအကဲထီၣ်ပခိၣ်ပနၢ်, ပှၤလၢအကကဲထီၣ်ပခိၣ်ပနၢ်န့ၣ် ပကဘၣ်ပာ်ကဲ ပကဘၣ်ဆီၣ်လီၤသးန့ၣ် ပထံၣ်ဘၣ်လၢလံာ်ဧ့ၤဘြံၤဆၢဒိၣ် 13 ဆၢဖိ 7 န့ၣ်, ပှၤလၢအကဲတ့ၢ်သုခိၣ်လၢအစံၣ်တဲၤတဲလီၤသုလၢ ယွၤအကလုၢ်ကထါတဖၣ်န့ၣ် သ့ၣ်နီၣ်ထီၣ်အီၤတက့ၢ်. ကွၢ်ထံအတၢ်ကျဲးစၢးအကတၢၢ်ဒီးမၤထွဲအတၢ်နာ်အခံတက့ၢ်. အဃိန့ၣ် ပကဘၣ်ကွၢ်လိဝဲဒၣ် နီၢ်သး, နီၢ်သး ပှၤလၢအကဲဝဲဒၣ်ပခိၣ်ပနၢ်, ပှၤလၢအကဲပခိၣ်ပနၢ်န့ၣ် ပှၤလၢကစၢ်ယွၤဃုထၢအီၤ, ပကတဲလၢနီၢ်သးခိၣ်နၢ် နီၢ်သးအမိၢ်ပၢ်သ့ၣ်တဖၣ်န့ၣ် ပဘၣ်မၤထွဲ ဘၣ်သ့ၣ်နီၣ်ထီၣ်တက့ၢ် ကွၢ်ထံအတၢ်ကျဲးစၢး အကတၢၢ်ဒီးမၤထွဲအတၢ်နာ်ခံတက့ၢ်. ဒ်စီၤပီလူးကဲဝဲဒၣ်နီၢ်သး ကစၢ်ယ့ၣ်ၡူးခရံာ်ဃုထၢထီၣ်စီၤပီလူးန့ၣ် ယွၤပှၤကညီသ့ၣ်တဖၣ်န့ၣ် ဒီးပဘၣ်ကွၢ် ဒ်သိး ပဘၣ်ကွၢ်လိဝဲဒၣ်စီၤပီလူးအတၢ်အိၣ်မူ ဒ်သိးအဝဲဒၣ်ဒိးန့ၢ်ဘၣ်သးတၢ်ဟ့ၣ်, ဒိးန့ၢ်ဘၣ်တၢ်အိၣ်ဖျဲၣ်ခံစုစု, ဒိးန့ၢ်ဘၣ်သးတၢ်ဟ့ၣ်ဒ်န့ၣ် ခိၣ်နၢ်ဒ်န့ၣ်န့ၣ် နကဘၣ် respect အီၤ နကဘၣ်ကွၢ်လိအတၢ်ကျဲးစၢးဒီး နကဘၣ်မၤထွဲတၢ်နာ်ခံဒီး လံာ်ဧ့ၤဘြံၤဆၢဒိၣ် 13 ဆၢဖိ 10 န့ၣ် ပှၤလၢအကဲထီၣ်သုခိၣ်သုနၢ်တဖၣ်န့ၣ်စူၢ်အကလုၢ် ဒီးဆီၣ်လီၤသုသးလၢအဖီလာ်တက့ၢ်. ပှၤလၢအကဲထီၣ်သုခိၣ်သုနၢ်သ့ၣ်တဖၣ်န့ၣ် သုပဘၣ်စူၢ်ကလုၢ်, ခီဖျိလၢယွၤအသးအိၣ်လၢအလိၤ, ခီဖျိလၢယွၤအသးအိၣ်လၢစီၤပီလူးအလိၤအဃိန့ၣ် ပကဘၣ်စူၢ်, ခီဖျိလၢယွၤဃုထၢအီၤနီၢ်နီၢ်, ကဘၣ်မ့ၢ်ယွၤဃုထၢနီၢ်နီၢ်လီၤ. ပှၤမ့ၢ်မၤ မ့တမ့ၢ်ယွၤအတၢ်ဃုထၢနီၢ်နီၢ်ဘၣ်န့ၣ် အဝဲန့ၣ် အမၤကစၢ်ယွၤတၢ်မၤဂ့ၤ, မ့မ့ၢ်ယွၤအတၢ်ဃုထၢနီၢ်နီၢ်န့ၣ် နကထံၣ်ဘၣ်ဝဲ evidence ဒ်စီၤပီလူးအတၢ်အိၣ်မူသ့ၣ်တဖၣ်န့ၣ်, နကထံၣ်ဘၣ်တၢ်အုၣ်ကီၤ နကထံၣ်ဘၣ်ဝဲတၢ်မၤသးသ့ၣ်တဖၣ်န့ၣ် ယွၤသးစီဆှံဂၢ်လီၤ ယွၤမၤဘျါပှၤညီ, ယွၤ ကစၢ်ယွၤဟဲကတိၤတၢ်ဒီးအီၤလၢတၢ်ထံၣ်လၢညါမ့ၢ်ဂ့ၤ, တၢ်ဟ့ၣ်သ့ၣ်တဖၣ်န့ၣ်အိၣ်လီၤ. အဝဲန့ၣ်နီၢ်သးခိၣ်နၢ်လၢဒိးန့ၢ်ဘၣ်ကစၢ်ယွၤအသး ဒိးန့ၢ်ဘၣ်သးစီဆှံအတၢ်ဟ့ၣ်သ့ၣ်တဖၣ်န့ၣ်, အဝဲန့ၣ်နီၢ်သးခိၣ်နၢ်သ့ၣ်တဖၣ်န့ၣ် လၢပစိၤဆၢကတီၢ်ဒၣ်လဲာ်န့ၣ်အိၣ်လီၤ. လၢပစိၤဆၢကတီၢ်ဒၣ်လဲာ်န့ၣ်အိၣ်လီၤ. လၢပဝဲပှၤကညီကျါ ဒ်သိးသရၣ်ဒိၣ်အဲၣ်ကမှံသ့ၣ်န့ၣ် ကတိၤကီၢ်ဒီးယ့ၣ်ၡူး, ကစၢ်ယွၤဟ့ၣ်အီၤသးတၢ်ဟ့ၣ်န့ၣ်တဲလဲၤလိၤနီၤတယၤ သရၣ်ဒိၣ်အဲၣ်ကမှံသ့ၣ်, ဖုသရၣ်ဒိၣ်ဃ့သ့ၣ် သးတၢ်ဟ့ၣ်အိၣ်လီၤ. အဝဲသ့ၣ်န့ၣ် ဟးဘါယွၤထံၣ်တၢ်လီၤ. ဘါယွၤပှၤတတဲဂ့ၢ်ကျိၤနီၣ် ဘါယွၤကစၢ်ယွၤပာ်ဖျါန့ၣ် ခံတလဲကၠီ လၢအသ့စ့ၣ်န့ၣ် လီၤပျံၤညါတဲနၤ ပဟးပိာ်လီၤခံဒူၣ်န့ၣ် ကစၢ်ယွၤပာ်ဖျါထီၣ်ပှၤဂ့ၢ်ပှၤကျိၤဒူၣ်န့ၣ် အဃိန့ၣ် သးတၢ်ဟ့ၣ်သ့ၣ်တဖၣ်န့ၣ် ဘၣ်ဆၣ်နာ်က့ ပှၤနီၢ်ခိဖိတကွၢ်တလိၤဘၣ်, ပှၤနီၢ်ခိဖိတဟ့ၣ်အခွဲးယာ်ဘၣ်, ဘၣ်သးယ့တၢ်, ဘၣ်သးယ့သရၣ်သ့ၣ်တဖၣ်န့ၣ် တဟ့ၣ်, ဒ်န့ၣ်အသိး အဝဲန့ၣ် မ့ၢ်တၢ်လၢခိၣ်နၢ်လၢပကဘၣ်ပာ်ကဲအီၤ, ပကဘၣ်ယူးယီၣ်ပာ်ကဲအီၤ, ပကဘၣ်စူၢ်အကလုၢ်, ပကဘၣ်ဆီၣ်လီၤအသးလၢ, ဆီၣ်လီၤ ဒ်ခီဖျိလၢနီၢ်မ့ရယၤမုၢ်က နီၢ်မ့ရယၤလၢ အတဒိကနၣ်ယွၤပှၤကညီလုၢ် အဝဲတုၤလၢအမၤတၢ်န့ၣ်လီၤ အဆဲးကဖိသး, ဒီးစီၤအၤဟရိၣ်ခံဂၤ ဆဲးကဖိသးလီၤယၤ, တၢ်ဆါထီၣ်ကးလီၤတယၤ, အဝဲဘၣ်သးဒိၣ်န့ၢ်ယွၤပှၤကညီန့ၣ်, အဃိန့ၣ် မ့ၢ်တၢ်လီၤပျံၤလီၤ က့ၤအါမံၤကလၤလီၤ. အဃိန့ၣ် နမ့ၢ်ကွၢ်လၢအယ့ၢ်ဆ့ဒ် အယ့ၢ်ဆ့လၢဟီၣ်ခိၣ်တၢ်ကူၣ်ဘၣ်လၢဝိညာဉ်တဖၣ်န့ၣ် ယွၤတၢ်ဟ့ၣ်အိၣ် တၢ်ဝဲန့ၣ် နဆၢတဲာ်တန့ၢ်ဘၣ် တၢ်ဟ့ၣ်သ့ၣ်တဖၣ်နီၤ. ကစၢ်ယွၤပာ်ပနီၣ်န့ၣ် ပဘၣ်ပာ်ပနီၣ်လီၤ. ပဘၣ်ယူးယီၣ်ပာ်ကဲ ပဘၣ်ဒိကနၣ်အကလုၢ်, တၢ်လၢအတဲပှၤဘၣ်အိၣ်မူန့ၣ် ဘၣ်ဒိကနၣ်ကစၢ်ယွၤအကလုၢ်, ပှၤလၢကဲသုကဘၣ်စူၢ်ကလုၢ်တဲဝဲ, ဒီးစူၢ်ကလုၢ်တကးဘၣ် သုကဘၣ်ဆီၣ်လီၤသုသး လၢအဖီလာ်တက့ၢ်. အဂ့ၢ်ဒ်အံၤ, အဝဲသ့ၣ်ဆိးသီလၢသုသးအဂီၢ် ဒ်ပှၤလၢအကဘၣ်တၢ်စံးဆၢတၢ်အသိး, ဒ်သိးအကမၤတၢ်အံၤ လၢတၢ်သးခုဒီး တမ့ၢ်ဘၣ်လၢတၢ်သးအုးဘၣ်န့ၣ်လီၤ တဲဝဲ. အၤမ့ၣ်. အဝဲန့ၣ် အဂ့ၢ်ဒ်အံၤ, အဝဲန့ၣ်တမၤအါထီၣ်ဘၣ်သုဘျုးဘၣ်. ဒီးဧ့ၤဘြံၤ ဆၢဒိၣ် 13 အဆၢဖိ 24 န့ၣ် ပှၤလၢအကဲထီၣ်သုးခိၣ်ခဲလၢာ်, ပှၤလၢအကဲထီၣ်သုးခိၣ်ခဲလၢာ်န့ၣ်, ဒီးပှၤစီဆှံကိးဂၤဒဲးန့ၣ် ကတိၤဒိၣ်အီၤတက့ၢ်. ပဝဲဒၣ် ပပှၤကညီ ပကဘၣ်အိၣ်ဒီးနီၢ်သးခိၣ်နၢ်, ပကဘၣ်အိၣ်ဒီးနီၢ်ဝိညာဉ်ဖခင်, နီၢ်သးမိၢ်ပၢ်, ဒ်န့ၣ်အသိး ပအိၣ်လၢနီၢ်ခိမိၢ်ပၢ်အသိးန့ၣ် ပကဘၣ်အိၣ်ဒီးနီၢ်သးမိၢ်ပၢ်, ဒီးပကဘၣ် ဒ်နီၢ်သးမိၢ်ပၢ်တဲဝဲန့ၣ် ပကဘၣ်စူၢ်ကလုၢ်, ပကဘၣ်ဒိကနၣ်ကလုၢ်, ပကဘၣ်ဆီၣ်လီၤသးကလုၢ်, ပကဘၣ်ဆီၣ်လီၤပသး, အဝဲန့ၣ် အဝဲန့ၣ် ဒ်နဖိ နတဲလၢနီၢ်ခိနဖိမ့ၢ်ဒိကနၣ် နကဲမိၢ်ပၢ်နမၤသးဒ်လဲၣ်, တူၢ်ဘၣ်တမုာ်ဘၣ် မ့ၢ်ဧါ, နဖိနၢ်မ့ၢ်တလိၣ်ဘၣ် နတူၢ်ဘၣ်တမုာ်ဘၣ်, ဒ်န့ၣ်အသိး လၢကစၢ်ယွၤအပူၤဂ့ၤ ကစၢ်ယွၤကဲပပၢ် ပမ့ၢ်တဒိကနၣ်ကစၢ်ယွၤအကလုၢ်ဘၣ်န့ၣ် ကစၢ်ယွၤဂ့ၢ် အဲၣ်ပှၤဘျီဘျီ, ဘၣ်အီၣ်ပှၤဘျီဘျီ, ဖိလၢသးအဲၣ်န့ၣ် တဲဝဲသးသိၣ်အီၤလီၤ. ဖိလၢသးသိၣ်ဘၣ်မ့ၢ်ပှၤဒၢဘၢဖိလီၤ. ယလံၣ်သုဘၣ် ယဲကစၢ်ယွၤတီၢ်ယၤ, ကစၢ်ယွၤတီၢ်ယၤန့ၣ် ကစၢ်ယွၤတဲယၤ, ယနၢ်ဟူကစၢ်ယွၤကလုၢ်ရှဲရှဲလီၤ. ယဂဲၤဆၢထၢၣ် 4 နၣ်ရံၣ် လၢတၢ်ရၤ ယခါဝံၤန့ၣ် တၢ်သီၣ်န့ၣ်မး ဖိလၢယအဲၣ်အီၤန့ၣ် ယကတီၢ်, ယတဲယမၤတၢ်ကမၣ်မနုၤလီၤ ယဘါထုကဖၣ် ကစၢ်ယွၤသးစီဆှံကိးလၢယခါဝံၤတဂၤလီၤ. တၢ်ကလုၢ်ဟဲလီၤယၤန့ၣ် ခံဘျီသၢဘျီန့ၣ် ယဂုာ်ဟိးဘၣ်န့ၢ်လၢၤဘၣ်. နကဲပှၤသးစၢ်လီၤန့ၣ် လီၤပျံၤညါအံၤတဲနၤ, နမ့မ့ၢ်ပှၤဒၢဘၢဖိန့ၣ် ကစၢ်ယွၤတသိၣ်နၤဘၣ်. နမ့မ့ၢ်ကစၢ်ယွၤအဖိလၢအတၢ်ဃုထၢနီၢ်ကီၢ်နၤန့ၣ် အဘှီအဆိနတၢ်အိၣ်မူ, အဆိနတၢ်ပာ်သူၣ်ပာ်သး, အမၤလီၤဘျဲးဝဲကလဲခဲလၢာ်လီၤ. အဒုးလဲၤခီဖျိနၤဒီး temptation ခဲလၢာ်လီၤ. အဃိန့ၣ် ပကဘၣ်ပလီၢ်ပသး အဝဲန့ၣ် ပကဒုးခီဖျိနၤတၢ်ခဲလၢာ်လီၤ. နှလုံးသားမကောင်းစား အရာရာ ဘာမှမကောင်းစား အဃိန့ၣ် ကစၢ်ယွၤဆိပတၢ်အိၣ်မူ, ကစၢ်ယွၤသိၣ်ပှၤ, ကစၢ်ယွၤဘှီပှၤ, ကစၢ်ယွၤဝံၤမး ကစၢ်ယွၤကိးထီၣ်ပှၤဒီးမၢပှၤလီၤ. နလဲၤဒိးန့ၢ်ဒ်သိးလံာ်စီဆှံတၢ်သိၣ်န့ၣ် နီတစဲးဘၣ်, တၢ်သိၣ်သ့ၣ်တဖၣ်န့ၣ် easy လီၤ လံာ်စီဆှံကၠိန့ၣ် မ့မ့ၢ်ကစၢ်ယွၤအတၢ်အလံာ်စီဆှံကၠိ တဘီၣ်ဘၣ်ဒီပုၢ်ဝဲၢ် တညီနီတစဲးဘၣ်တဲနၤ, ဒ်လၢနတ, အဃိန့ၣ် ကစၢ်ယ့ၣ်ၡူးခရံာ်တဲဝဲ သုအဲၣ်ဒိး အဝဲမ့ၢ် တၢ်လၢသးဘၣ်လဲၤခီဖျိန့ၣ် သုလဲၤခီဖျိကန့ၢ်ယၤတဲဝဲ, ဖုတဲဝဲယၤလဲၣ် လီခီလၢ နလဲၣ်, အဝဲတဂၤတဲဝဲ အဲၣ်ဒိးမၤယံၤ မၤဘီၣ်ခံ, ကစၢ်ယ့ၣ်ၡူးခရံာ်တဲဝဲလီခီလၢ မနုၤလဲၣ်, ယအီၣ်န့ၣ် သုအီၣ်ကကဲဧါ, ယတဲသုတၢ်ဝဲန့ၣ် တမ့ၢ်တၢ်ညီဘၣ်. ကစၢ်ယွၤဒုးလဲၤခီဖျိနၤ နကထီၣ် level တတီၤပတီၢ် ကစၢ်ယွၤဒုးလဲၤခီဖျိနၤ, နကသ့ၣ်ညါတၢ် နကနီၣ်တၢ်နါန့ၣ် ကစၢ်ယွၤဒုးပူတဃ့နၤတၢ်နါဝံၤမးလီၤ. ကစၢ်ယွၤဒုးထီၣ်နၤလဲၤပူၤ နကသ့ၣ်ညါတၢ်နါလၢအဂ့ၢ်အကျိၤမၤတၢ်လၢ ပှၤတဂၤအပူၤကလဲၣ် အတၢ်ဟူးတၢ်ဂဲၤန့ၣ် ကစၢ်ယွၤဒုးလိဘျဲဘၣ်နၤတၢ်နါသ့ၣ်တဖၣ်န့ၣ် ဟဲဒုးနၤ အမျိုးမျိုး အမျိုးစုံ အမျိုးစုံ ဟဲတူၢ်န့ၢ်နၤဘၣ် အတၢ်ပနီၣ်ယလဲၣ်န့ၣ် ကစၢ်ယွၤဒုးသ့ၣ်ညါဘၣ် ကစၢ်ယွၤဒုးတူၢ်ဘၣ်လၢ ပနီၢ်ကစၢ်ဝံၤမး ကစၢ်ယွၤဒုးသ့ၣ်ညါဘၣ်တၢ်သ့ၣ်တဖၣ်လီၤ. နကသ့ၣ်ညါတၢ်ညါအဂ့ၢ်န့ၣ် နကသ့ၣ်ညါနက prophesy နကသ့ၣ်ညါတၢ်ဝဲလၢအတူၢ်ဘၣ်တၢ်ဂၤန့ၣ် တၢ်နါပိစါကလဲၣ် အိၣ်လၢပှၤတခါအပူၤန့ၣ် ကစၢ်ယွၤဒုးတူၢ်နၤတၢ်နါအဂ့ၢ်အကျိၤဝံၤမးလီၤ. ကစၢ်ယွၤဟ့ၣ်နၤတၢ်ဟ့ၣ်လီၤ. ကစၢ်ယွၤဒုးထီၣ်နၤကၠိလၢလဲၣ်တွံၢ်လီၤ. တမ့ၢ်လၢစးတွံၢ်ဘၣ်. တညီဘၣ် တဲနၤ တညီနီတစဲးဘၣ်. အဃိန့ၣ် ယွၤပှၤကညီသ့ၣ်တဖၣ်န့ၣ် ဘၣ်လဲၤခီဖျိဝဲတၢ်ကိးဂၤလၢအဒီကစၢ်လီၤ. TB Joshua ဒၣ်လဲာ်တဲဝဲ သးကသ့ၣ်ညါတၢ်နါအဂ့ၢ်န့ၣ် တၢ်နါဘၣ်ဒၢးသး ကစၢ်ယွၤသိၣ်လိသးလၢအနီၢ်ကစၢ်လီၤ. အဃိန့ၣ် TB Joshua ဟ့ၣ်လီၤက့ၤ တချုးသံဘၣ်န့ၣ် ကစၢ်ယွၤဟ့ၣ်လီၤက့ၤယၤ TB Joshua အလံာ်စီဆှံန့ၣ် ယလဲၤတုၤလၢတရီးဟ့ၣ်လီၤက့ၤယၤလီၤန့ၣ် အဃိန့ၣ် တၢ်သိၣ်လိန့ၣ် ဟဲက့ၤတုၤလီၤလၢယၤအိၣ် ကစၢ်ယွၤဟ့ၣ်လီၤက့ၤအဝဲအတၢ် ကစၢ်ယွၤဟ့ၣ်လီၤအတၢ်ဟ့ၣ်န့ၣ် အဟ့ၣ်လီၤက့ၤလံာ်စီဆှံလၢယၤအဃိန့ၣ်, ယဘၣ်ထီၣ်ဝဲသ့ဒါခဲ တညီဘၣ်, ယတလံၣ်သုဘၣ်. အဃိန့ၣ် TB Joshua နီၢ်ဟးထီၣ်တၢ်နါလၢ Facebook Messenger ပူၤန့ၣ် ဘၣ်မနုၤဃိလီၤ. ကစၢ်ယွၤဟ့ၣ်အီၤတၢ်ဟ့ၣ်ဝဲန့ၣ်, ဒီးဝဲဂ့ၤပနီၢ်ဟးထီၣ်န့ၢ်န့ၣ် ခီဖျိလၢတၢ်ဟ့ၣ်သ့ၣ်တဖၣ်အဃိလီၤ. မ့တမ့ၢ်လၢတၢ်ဟ့ၣ်, အဃိန့ၣ် ယွၤပှၤကညီသ့ၣ်တဖၣ်န့ၣ်, ယွၤပှၤကညီသ့ၣ်တဖၣ်န့ၣ်, တၢ်လုၢ်ဒိၣ်ပှ့ၤဒိၣ်ပဝဲဒၣ် ခိၣ်နၢ်လၢဘာသာရေးခိၣ်နၢ်သ့ၣ်တဖၣ်န့ၣ် တသ့ၣ်ညါသးတၢ်ဟ့ၣ်သ့ၣ်တဖၣ်အဃိ တပာ်လုၢ်ပာ်ကဲဘၣ်, တအီနၢ်ဘၣ်, တဆီၣ်ထီၣ်ကစၢ်ယွၤအခံဘၣ်, တစိာ်ကဖီထီၣ်ကစၢ်ယွၤအတၢ်ဖံးတၢ်မၤဘၣ်. လဲၤဝဲလၢပျးဒ့ယိၤပာ်ယိၤတအိၣ်ဘၣ်လီၤ, လဲၤဝဲလၢအသံ, အဝဲန့ၣ်တၢ်တမ့ၢ်တၢ်ကစၢ်ယွၤတၢ်ဖံးတၢ်မၤ, တၢ်အိၣ်ဖှိၣ်လၢအသံန့ၣ် တအိၣ်ဒီးတၢ်လီၣ်ဖျါဘၣ်, တအိၣ်ဒီးကစၢ်ယွၤယိၤပာ်ယိၤတအိၣ်ဘၣ်, vision တအိၣ်ဘၣ်, ယိၤပာ်ယိၤတအိၣ်ဘၣ်, ကစၢ်ယ့ၣ်ၡူးခရံာ်အဆၢတမ့ၢ်ဒံးဘၣ်, တၢ်ယါဘျါတအိၣ်ဘၣ်, နီၢ်သးတၢ်ထူၣ်ဖျဲးတအိၣ်ဘၣ်, တၢ်တအိၣ်နီတမံၤဘၣ်, လဲၤဝဲယိယိလီၤ. ထံၣ်တၢ်ယိယိလီၤ, လဲၤဝဲဒၣ်, နိၣ် ကစၢ်ယွၤန့ၣ် အသးမ့ၢ်အိၣ်လၢယွၤအခ့အပှၤတဂၤလိၤန့ၣ် အမၤတၢ်လီၤန့ၣ် ယွၤအသးန့ၣ်, ယွၤဟဲကတိၤတၢ်ဒီးအီၤ, ယွၤဟဲလီၤကတိၤတၢ်ဒီးစီၤမိၤၡ့, ယွၤဟဲလီၤကတိၤတၢ်ဒီးစီၤပီလူး, ယွၤဖျိးဝဲဒီးတၢ်ခဲလၢာ်လီၤ. အဃိန့ၣ် ပဘၣ်သ့ၣ်ညါဘၣ်ဃး ခိၣ်နၢ်ယွၤအခ့အပှၤသ့ၣ်တဖၣ်လၢမုၢ်မဆါတနံၤညါ ပကဘၣ်အီနၢ်, ကစၢ်ယွၤဟ့ၣ်ဝဲဒၣ်လၢထံဆံဒီးသရၣ်, သရၣ်အဝဲမ့ၢ်အဲၣ်ကမှံထံဆံ, သရၣ်ဒိၣ်အဲၣ်ကမှံ, အဃိန့ၣ် ပထံၣ်ဘၣ်တၢ်သ့ၣ်တဖၣ်န့ၣ်, အဝဲမ့ၢ်ပှၤဘၣ်သီခါတဂၤ, မ့ၢ်ပှၤအံၤတခါဖိတဂၤ ကစၢ်ယွၤဃုထၢ ဘၣ်ဆၣ်သနာ်က့ အတန့ၢ်ဘၣ်တၢ်ခွဲးတၢ်ယာ်ဘၣ်နကွၢ်, အဘၣ်မၤလၢ YouTube Facebook လီၤဟီသရၣ်, တၢ်အိၣ်ဖှိၣ်အိၣ်ဒီဒူၣ်, ပဝဲဒၣ်တၢ်အိၣ်ဖှိၣ်သ့ၣ်တဖၣ် ပကဘၣ်အဲၣ်ကစၢ်ယွၤအခ့အပှၤ, တၢ်လၢယ့ၣ်ၡူးဃုထၢန့ၣ် ပကဘၣ်အဲၣ်ပနာ်ယ့ၣ်ၡူး, ပယိတခီနၢ်တၢ်ဒီးတၢ်အိၣ်ဖှိၣ်ကဒိၣ်ထီၣ်အဂီၢ်, ဒီးတၢ်အိၣ်ဖှိၣ်ဖိသ့ၣ်တဖၣ်, တၢ်လၢအမ့ၢ်တီန့ၣ် ပှၤတအဲၣ်ဒိးလူၤလၢၤဘၣ်, ပှၤတအဲၣ်ဒိးဒိကနၣ်ဘၣ်, နကွၢ်ဝဲ, တၢ်မ့မ့ၢ်လၢတၢ်ဟဲလၢဝ့ၢ်လ့ဝါလၢ်န့ၣ် နကွၢ်ဝဲ ဘျူးအါမး, အဝဲန့ၣ်မ့ၢ်တၢ်လီၤသးအုးလီၤ. အဃိန့ၣ် မ်ပကသ့ၣ်ညါပဝဲဒၣ်ကစၢ်ယွၤအဖိလံၤသ့ၣ်တဖၣ် ပကသ့ၣ်ညါဝဲဒၣ်, ပကသ့ၣ်ညါဝဲ ပကသ့ၣ်ညါဝဲဒၣ်, ဒီးအဖုအံၤ ဘၣ်ဃးလၢလံာ်စီဆှံသိၣ်လိပာ်န့ၣ်, သိၣ်လိတၢ်သ့ၣ်တဖၣ်န့ၣ် တၢ်လုၢ်ဒိၣ်ပှ့ၤဒိၣ်ရၤလီၤ. ဘၣ်မနုၤဃိလဲၣ်. အဃိန့ၣ် ကစၢ်ယွၤအခ့အပှၤန့ၣ် ပဘၣ်အီနၢ်အီၤ, ပဘၣ်ကွၢ်ထွဲအတၢ်နာ်မၤတၢ်နာ်ခံတဝဲ, ပကဘၣ်မၤထွဲအတၢ်နာ်သ့ၣ်တဖၣ်န့ၣ်ခံတဝဲ ပကဘၣ်စူၢ်ကလုၢ် ပကဘၣ်ဆီၣ်လီၤသး, တၢ်သ့ၣ်တဖၣ်မ့ၢ်အိၣ်န့ၣ် ဟၤလ့လူယၤ, တၢ်အိၣ်ဖှိၣ်သ့ၣ်တဖၣ်န့ၣ် ကဒိၣ်ထီၣ်ထီထီၣ်, တၢ်အိၣ်ဖှိၣ်လၢအတူၢ်လိာ် ယွၤအခ့အပှၤသ့ၣ်တဖၣ်န့ၣ် ဒိးန့ၢ်ဘၣ်ယွၤအတၢ်ဟ့ၣ်, ယွၤအတၢ်ထူၣ်ဖျဲး, ယွၤအတၢ်ယါဘျါ ပဟးလၢတၢ်အိၣ်ဖှိၣ်လၢအတူၢ်လိာ်ပှၤသ့ၣ်တဖၣ်န့ၣ် ကစၢ်ယွၤမၤဘျါဝဲသ့ၣ်တၢ်အိၣ်ဖှိၣ်ဖိ, ပဟးဒီးအဖု, ပဟးဒီးသရၣ်သးဘိစိသ့ၣ်တဖၣ် ကစၢ်ယွၤမၤဘျါတၢ်အိၣ်ဖှိၣ်ဖိ, ကစၢ်ယွၤမၤ အဃိန့ၣ် ပဝဲသ့ၣ်တဖၣ်န့ၣ် ပကဘၣ်အီနၢ်ဝဲဒၣ်ကစၢ်ယွၤအခ့အပှၤ, ပကဘၣ်တူၢ်လိာ်ဝဲဒၣ်ကစၢ်ယွၤအခ့အပှၤ, ပဘၣ်ကွဲမုာ်ဝဲဒၣ်ကစၢ်ယွၤအခ့အပှၤ, နကွဲမုာ်မ့ၢ်ဒၣ်နကွဲမုာ်ကစၢ်ယ့ၣ်ၡူးခရံာ်လီၤ. ယွၤအသးအိၣ်လၢအလိၤ ဖှူအီၤဒ်သိးကစံၣ်တဲၤတဲလီၤတၢ်သးခုကစီၣ်, ဒ်သိးပှၤကဒိးန့ၢ်ဘၣ်တၢ် ပှၤလၢအသူၣ်ကၢ်သးလီၤသ့ၣ်တဖၣ်သ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်ယါဘျါအဂီၢ်လီၤ. အဃိန့ၣ် အါစုအါဘျီပဝဲသ့ၣ်တဖၣ်န့ၣ် ပမ့ၢ်လဲၤဒ်လံာ်စီဆှံသ့ၣ်တဖၣ်န့ၣ် ပကဘၣ်စူၢ်အကလုၢ်တဝဲ, နမ့ၢ်စူၢ်အကလုၢ်န့ၣ် ဝံၤလံ အကဘၣ်ကဲလၢတၢ်အိၣ်ဖှိၣ်ကီၢ်ခိၣ်ကီၢ်နၢ်, ပှၤလၢယွၤအကဲယွၤအခ့အပှၤသ့ၣ်တဖၣ်န့ၣ် အဝဲခဲအံၤချၢၣ်ချၢသးခဲလၢာ်လံ. ပှၤဘ့ဆံးဝဲ, တလီၤဆီဒီးကစၢ်ယ့ၣ်ၡူးခရံာ်ဟဲခါယိဘၣ်, တလီၤဆီဒီးစီၤပီလူးသ့ၣ်ဟဲခါယိ ဘၣ်တူၢ်ဝဲတၢ်တခါန့ၣ် တမံၤဃီလီၤ. မ့ၢ်ဝဲဒၣ်တၢ်လီၤသးအုးဖးဒိၣ်လီၤ. အဃိန့ၣ် မ်သုတမၤသးဒ်န့ၣ် ပမ့ၢ်ဖးလံာ်စီဆှံဒီး ပမ့ၢ်ဖးလံာ်စီဆှံဒီး ပမ့ၢ်မၤဒ်အတဲဝဲအသိးန့ၣ် အိၣ်ခိးယကိး, အဃိန့ၣ် မ့ၢ်ဒၣ်ကစၢ်ယွၤလၢဘၣ်သးဒီးတၢ်အိၣ်ဖှိၣ်သ့ၣ်တဖၣ်ကဒိးန့ၢ်ဘၣ်သးတၢ်ဖှူ, သးလၢကစၢ်ယွၤဟ့ၣ်လီၤပှၤန့ၣ် အကဂၢ်လီၤမုၢ်ကပတဲဒ်လဲၣ်, အကဂၢ်လီၤဝဲဒၣ်လၢတၢ်အိၣ်ဖှိၣ်သူၣ်ကံၢ်သးပှၢ်အဂၤ 70, ကစၢ်ယွၤဟံးန့ၢ်သးလီၤန့ၣ် ကဂၢ်လီၤဝဲလၢတၢ်အိၣ်ဖှိၣ်ဖိပူၤ, တၢ်အိၣ်ဖှိၣ်သူၣ်ကံၢ်သးပှၢ် တၢ်အိၣ်ဖှိၣ်သရၣ်ကဒိးန့ၢ်ဘၣ်သးဝဲန့ၣ် ပလိၣ်ဘၣ်တၢ်ဟ့ၣ်ဝဲန့ၣ်လီၤ. ပလိၣ်ဘၣ်ကစၢ်ယွၤအသးလီၤ. ပမ့ၢ်လဲၤလၢပတၢ်ပကစၢ်သး ပတကစၢ်နီၣ်လံၤ ပတၢ်ကူၣ်ဘၣ်ကူၣ်သ့န့ၣ် အဝဲကဲထီၣ်ဝဲတၢ်ဘူၣ်တၢ်ဘါအတၢ်ဖံးတၢ်မၤခဲလၢာ်လီၤ. အဃိန့ၣ် ပလိၣ်ပကျဲတလိၤဘၣ်အဃိန့ၣ် ပလိၣ်ဘၣ်သးဝဲန့ၣ် ကစၢ်ယွၤဟ့ၣ်လီၤလၢကစၢ်ယွၤအခ့အပှၤလံ. နမ့ၢ်တအိးထီၣ်ကျဲဘၣ်ဒီး နမ့ၢ်တအိးထီၣ်နဟံၣ်တဂၤဘၣ်ဒီး ပှၤလဲၤနုာ်တန့ၢ်ဘၣ်. နမ့ၢ်တအိးထီၣ်နတၢ်အိၣ်ဖှိၣ်ဘၣ်ဒီး ပှၤလဲၤနုာ်တန့ၢ်ဘၣ်. အဝဲန့ၣ်မ့ၢ်တၢ်လၢအလီၤသးအုးလီၤ ဒီပုၢ်ဝဲၢ်. အဃိန့ၣ် တုၤမ့ၢ်ယွၤအသးတအိၣ်ဘၣ်လီၤန့ၣ် တၢ်အိၣ်ဖှိၣ်ပူၤန့ၣ် တၢ်ဘၣ်အၢဘၣ်သီ, ပဖိမုၣ်ဖိခွါသ့ၣ်တဖၣ်န့ၣ် ကွၢ်တၢ်ဘ့ၣ်ဆ့ကၤ နဟ့ၣ်လီၤဒီး phone အိၣ် 12 နံၣ် 13 နံၣ် ဟးဂီၤဝံၤ သးယွၤအသးတအိၣ်ဘၣ်လၢတၢ်အိၣ်ဖှိၣ်ပူၤန့ၣ် တၢ်အိၣ်ဖှိၣ်ဖိသူၣ်ဘီၣ်သးစၢ်သ့ၣ်တဖၣ်န့ၣ် အီက့ၤသံၣ်အီက့ၤပၢ်, အီက့ၤသ့အီက့ၤမ့ၤ တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် မုၣ်ကီၤလံၢ်ကၢ ဝံၣ်ညံၤဒီး သးစီဆှံအတၢ်ဟ့ၣ် သးစီဆှံအတၢ်စိတၢ်ကမီၤ, သးစီဆှံမ့ၢ်တအိၣ်လၢဆၢးပှၢ်န့ၣ် အိၣ်လၢဘၣ်သးယဲၢ်ဆၢန့ၣ် အဝဲန့ၣ်ဒုး ကွၢ်မး အဝဲန့ၣ်ဒုး နဖိနလံၤတၢ်အိၣ်ဖှိၣ်ဝဲန့ၣ် အတဒိၣ်ထီၣ်ထီလီၤလၢသူၣ်လၢသးဘၣ်, ဒီးတဒိးန့ၢ်ဘၣ်သးတၢ်ထူၣ်ဖျဲးယဘၣ်. တၢ်ပှၤကညီတဂၤန့ၣ် ပှၤကညီတဂၤအပူၤန့ၣ် နအိးထီၣ်ကျဲဝဲဘိလဲၣ်န့ၣ် အအိၣ်ခဲလၢာ်လီၤ. နအိးထီၣ်န့ၢ်မုၣ်ကီၤလံၢ်အကျဲ နကွၢ်တၢ်မနုၤလဲၣ် သးကလၤဝဲန့ၣ် နုာ်လီၤလၢနပူၤခဲလၢာ်လီၤ. နုာ်လီၤမၤတၢ်ခဲလၢာ်လီၤ. အဃိန့ၣ် နဘၣ်ပလီၢ်နသး, နအိးပှၤခရံာ်ဖိအပူၤန့ၣ် မုၣ်ကီၤလံၢ်အိၣ်ခဲလၢာ်လီၤ. နအိးထီၣ်ကျဲဝဲဘိလဲၣ်အိၣ်ကိးဘိလီၤ. အဃိန့ၣ် နအိးထီၣ်ပှဲၤခါလဲၣ်အိၣ်ကိးခါလီၤ. အဃိန့ၣ် နလိၣ်ဘၣ်နီၢ်သးအတၢ်ထူၣ်ဖျဲး, နလိၣ်ဘၣ် deliverer, ပလိၣ်ဘၣ် deliverer, ပလိၣ်ဘၣ်နီၢ်သးအတၢ်ထူၣ်ဖျဲးလၢတၢ်ဝံတၢ်နါသးကလၤအၢသ့ၣ်တဖၣ်န့ၣ်, လၢကစၢ်ယွၤအခ့အပှၤ, သးစီဆှံကဟဲလီၤမၤသဘျ့ထီၣ်က့ၤပှၤ, လၢပမၤတန့ၢ်ဘၣ်န့ၣ် ကစၢ်ယ့ၣ်ၡူးခရံာ် ပဘၣ်တူၢ်လိာ်က့ၤသးလၢအမ့ၢ်တီသးစီဆှံ, ပဘၣ်တူၢ်လိာ်က့ၤသး တမ့ၢ်လၢတၢ်ဘူၣ်တၢ်ဘါသးဘၣ်, ပဘၣ်တူၢ်လိာ်က့ၤခရံာ်အသး. ခရံာ်အသးမ့ၢ်ဟဲနုာ်အိၣ်လၢနပူၤန့ၣ် ခရံာ်ကမၤခဲးန့ၢ်တၢ်လၢနဂီၢ်, ခရံာ်ကမူဒီးခရံာ်ကမၤသဘျ့ထီၣ်, ခရံာ်ကမၢနဖးလံာ်စီဆှံ, ခရံာ်ကမၤတၢ်ဘျုးတၢ်ဖှိၣ်န့ၣ် ကဖးလံာ်စီဆှံ, တၢ်ဘျုးတၢ်ဖှိၣ်ဝဲန့ၣ် ကစံးထီၣ်ပတြၢၤယွၤ, တၢ်ဘျုးတၢ်ဖှိၣ်န့ၣ် ကအိၣ်လၢနပူၤလီၤ ကမၤစီဆှံထီၣ်နၤ. 2 ကရံၣ်သူး အဆၢဒိၣ် 5 အဆၢဖိ 10, ပှၤတဂၤမ့ၢ်အိၣ်လၢခရံာ်အပူၤန့ၣ် ကဲတၢ်တ့သီမ့ၢ်ဧါ. ခရံာ်မ့ၢ်အိၣ်လၢနပူၤန့ၣ် ကကဲထီၣ်တၢ်တ့သီလီၤ. ခရံာ်ဝဲန့ၣ် ပှၤလၢအအိၣ်နပူၤတဂၤန့ၣ် ကမၤကဆှီထီၣ်နၤ, ပှၤလၢအအိၣ်နပူၤန့ၣ် ကျေးဇူးတော်ကြောင့် အဝဲကမၤကဲထီၣ်နၤ ပှၤလၢအသီတဂၤ. အၤမ့ၣ်လီၤ. ခရံာ်အသးလီၤ, ပလိၣ်ဘၣ်ခရံာ်အသးလီၤ. ပတလိၣ်ဘၣ် အဝဲမ့ၢ်တၢ်ဝံတၢ်နါသးဘၣ်, ပတလိၣ်ဘၣ် အသးကလၤဝဲန့ၣ်အိၣ်အဃိန့ၣ် အမၤတၢ်လၢပှၤကညီပူၤ, သ့ၣ်နၢ်စိမ့ၢ်အိၣ်လၢအပူၤန့ၣ် သးသ့ၣ်နၢ်စိမ့ၢ်အိၣ်သ့ၣ် အဝဲအဆၢကတီၢ်ဘၣ်အဃ့အီၣ်သ့ၣ်လီၤ. အသးအိၣ်အဃိန့ၣ် အမၤတၢ် တၢ်ဝံတၢ်နါအိၣ်လၢအပူၤန့ၣ် အမၤသံပှၤကညီ နတထံၣ်အဝံကစၢ်ဘၣ် ဟ့ၣ်နၤတၢ်ဆူးတၢ်ဆါ, သ့ၣ်တၢ်ညၣ်စိ စံဆိနၢ်စိအိၣ်လၢနပူၤအဃိန့ၣ် အမၤသံနၤ အမၤဝဲဒၣ်တၢ်ပနီၣ်သ့ၣ်တဖၣ် နဘၣ် အဃိန့ၣ် ပဝဲသ့ၣ်တဖၣ် ပလိၣ်ဘၣ်ကစၢ်ယ့ၣ်ၡူးခရံာ်အသး, ပလိၣ်ဘၣ်ဝဲသးစီဆှံ လၢပဂံၢ်ပဘါ ပတၢ်ကူၣ်ဘၣ်ကူၣ်သ့လၢ doctor ဘှဲးတန့ၢ်ဘၣ်အဃိန့ၣ် ပလိၣ်ဘၣ်သးဝဲလၢ သးဝဲလၢအမ့ၢ်တီ နကဟဲမၤကသဘျ့ထီၣ်က့ၤပှၤ ပလိၣ်ဘၣ်လီၤ. ပလိၣ်ဘၣ်ယ့ၣ်ၡူးကိးဂၤဒဲးလီၤ. ပလိၣ်ဘၣ်ကိးမုၢ်နံၤဒဲးလၢ အကဟဲမၤခဲးဒီးနၤလၢပှၤ အမူလၢပပူၤလီၤ. အကမၤတၢ်လၢနပူၤ လၢနပူၤ လၢယပူၤ လၢပှၤအဂၤပူၤ ကမၤသဘျ့ထီၣ်ဝဲလၢသးကလၤအၢသ့ၣ်တဖၣ်န့ၣ် သးစီဆှံ ခရံာ်အသးမ့ၢ်ဟဲနုာ်အိၣ်လၢနပူၤန့ၣ် နတၢ်အိၣ်မူကကဲထီၣ်ဒ်သိးစီၤပီလူးလီၤ. နတၢ်အိၣ်မူကကဲထီၣ်လၢစီၤပီလူးလီၤ. အၤမ့ၣ်. အဃိန့ၣ် လၢတဟါညါအံၤ ပကအိးထီၣ်ပသူၣ်ပသး လၢပကဘါထုကဖၣ် လၢတၢ်ထူၣ်ဖျဲးတၢ်ယၢ်ဘျါနီၤ, ပကဘါထုကဖၣ်လၢပသူၣ်ပသး အိးထီၣ်သး ပကစံးဘျုးကစၢ်ယွၤနီၤ, ပကယူးထီၣ်ပသးဆူကစၢ်ယွၤအအိၣ်, ပကကိးလီၤကစၢ်ယွၤအသးစီဆှံ, ပကကိးလီၤကစၢ်ယွၤအသးစီဆှံမ့ၣ်အူ, တၢ်ဝံတၢ်နါလၢအဟဲမၤတံာ်တာ်နၤလၢတဟါညါအံၤန့ၣ်, တၢ်ဝံတၢ်နါလၢတအိၣ်လၢနပူၤလၢတၢ်သူၣ်ဒိၣ်သးဖျိးသ့ၣ်တဖၣ်န့ၣ် ပကဟီထီၣ်ကွံာ်အီၤခဲလၢာ်, ပကဟီထီၣ်ကွံာ်အီၤ, ပကယူးထီၣ်သးဆူကစၢ်ယွၤအအိၣ်, ပကအိးထီၣ်ပသး, Hallelujah, hallelujah, ပှၤလၢအလိၣ်ဘၣ်တၢ်ထုကဖၣ်သ့ၣ်တဖၣ်န့ၣ် ပကအိးထီၣ်ပသး, ပကအိးထီၣ်ပခဲပရၣ်, Hallelujah, ကစၢ်ယ့ၣ်ၡူးခရံာ်ဟ့ၣ်ပှ့ၤဝံၤဒီပုၢ်ဝဲၢ်, အိၣ်လၢပကတူၢ်လိာ်က့ၤအီၤလီၤ. ပကတူၢ်လိာ်က့ၤတၢ်ဘျုးတၢ်ဖှိၣ်တဂၤန့ၣ်လီၤ. Hallelujah, hallelujah, ပကတူၢ်လိာ်က့ၤကစၢ်ယ့ၣ်ၡူးခရံာ်, ပကကွဲမုာ်က့ၤကစၢ်ယ့ၣ်ၡူးခရံာ်လၢပသးဒီဖျၢၣ်ညါ, အိ ပကထူၣ်ဖျဲးထီၣ်ကွံာ်လၢတၢ်ဝံတၢ်နါ, ပကထူၣ်ဖျဲးထီၣ်ကွံာ်လၢတၢ်ဝံတၢ်နါသ့ၣ်တဖၣ်, ပကထူၣ်ဖျဲးထီၣ်ကွံာ်လၢတၢ်ယါဘျါသ့ၣ်တဖၣ်န့ၣ်, Hallelujah, ပကတူၢ်လိာ်မုာ်ကစၢ်ယ့ၣ်ၡူးခရံာ်လၢတၢ်သူၣ်ပိၢ်သးဝး, ဒ်ပှၤလၢအတထံၣ်ဘၣ်တၢ်တဂၤန့ၣ်, အိ စီၤဒၤဝံးအဖိခွါဧၢ, သူၣ်ကညီၤသးကညီၤယၤတက့ၢ်. အိ အဝဲအဲၣ်ဒိးထူၣ်ဖျဲး, အဝဲအဲၣ်ဒိးယါဘျါ, အဝဲအဲၣ်ဒိးထူၣ်ဖျဲးထီၣ်လၢမုၣ်ကီၤလံၢ်ဆၢဂၤန့ၣ်, ပှၤတဲအီၤသဲတဂ့ၤ, ဘၣ်သးယ့ၣ်သမါသ့ၣ်တဖၣ်န့ၣ် တဲအီၤသဲတဂ့ၤ, သီတဂ့ၤ, အဝဲတခဲဘၣ်. အဝဲတခဲဘၣ်, အဝဲကိးဝဲလဲၤလိၤလီၤလၢအတၢ်နာ်ပူၤန့ၣ်, နကဘၣ်အိၣ်ဒီးတၢ်ပျုၢ်ထူယုၢ်, ပကဘၣ်အိၣ်ဒီးတၢ်ပူၤဖျဲးလၢကစၢ်ယွၤဒ်န့ၣ်, အိၣ်ဒီးကစၢ်ယွၤလၢတၢ်မဲာ်ထံမဲာ်နိ, အိၣ်ဒီးဖျါဝဲကိးဂၤဒဲး တၢ်ကမၣ် ဟၤလ့လူယၤ, ဟၤလ့လူယၤ, ရၤမၤစ့ဒံယၤဒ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 ၤ, ယၤရၤမၤခးစ့ဒံယၤဒၤဒၤဒၤ လၢကစၢ်ယ့ၣ်ၡူးခရံာ်စီၤအမံၤတကး, ကစၢ်ကလီၤကစဲတၢ်ဆိၣ်ဂ့ၤတၢ်သးသမူဒီး ကစၢ်ကအိၣ်ဒီးစဲမဲာ်တၢ်, ကစၢ်ကအိၣ်ဒီးစဲမဲာ်တၢ်, ကစၢ်ကအိၣ်ဒီးစဲသး, ဘၣ်စဲတၢ်, အိၣ်, ရၤဘၣ်ကၡ့, အိၣ်ရၤဘၣ်ကၡ့, အိၣ်, ယွၤသးစီဆှံမ့ၢ်ဟူးလီၤလၢနဖိမုၣ်ဖိခွါလိၤ, ဟၤလ့လူယၤ, နကမၤသဘျ့ထီၣ်က့ၤနဖိမုၣ်ဖိခွါလၢအဘၣ်ကွၢ်ဆၢၣ်မဲာ်တၢ်ဝံအကျၢၤသ့ၣ်တဖၣ်အံၤလီၤ. လၢတၢ်ပူၤအဃိန့ၣ်, လၢတၢ်ပူၤအဃိန့ၣ်, မုၣ်ကီၤလံၢ်အဘီမုၢ်လီၤဘီလံ, ဟၤလ့လူယၤ, လၢယ့ၣ်ၡူးမံၤစိရိၤန့ၣ်, မၤထီၣ်ကွံာ်မုၣ်ကီၤလံၢ် ရိဖိကိၣ်ၡ့က့ၤကရၢကၡန့ၣ်, အိရိဖိကိၣ်ၡ့က့ၤ, အိတၢ်အၢမုၢ်ကီၤလံၢ်တၢ်, တၢ်နးတၢ် လၢကစၢ်ယ့ၣ်ၡူးခရံာ်စိမိၤယမၤလိာ်လၢကဟါ, လၢကစၢ်ယ့ၣ်ၡူးခရံာ်စိမိၤယမၤလိာ်လၢကဟါ, အိ ပကလီၤကစၢ်ယွၤအမ့ၢ်ဟူးလီၤလၢဖိမုၣ်ဖိခွါလိၤကိးဒံးနီၢ်ဂၤန့ၣ်, လီၤလၢအလိၤ, လီၤလၢအလိၤန့ၣ်, ယွၤသးစီဆှံလီၤလၢအလိၤန့ၣ်, ဟၤလ့လူယၤ, ယၤဒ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 ၤ, ရ့ပက့ၤၡ့က့ၤရ့က့ၤ, ဖိရိမၤကၡ့က့ၤရ့, ဖိရိမၤကၡ့က့ၤ, ဟၤလ့လူယၤ, ဟၤလ့လူယၤ. အိရၤဘၣ်ကၡ့က့ၤကရၢကၠန့ၣ်, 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 အိ ဟၤလ့လူယၤ, ဟၤလ့လူယၤ. ဟၤလ့လူယၤ, ဟၤလ့လူယၤ, လၢကစၢ်ယ့ၣ်ၡူးခရံာ်မံၤစိမိၤန့ၣ်, ဟးထီၣ်ကွံာ်ခဲလၢာ်ခဲဆ့ လၢကစၢ်ယ့ၣ်ၡူးခရံာ်မံၤစိမိၤန့ၣ်, Fire in the name of Jesus, every chain be broken. လၢကစၢ်ယ့ၣ်ၡူးခရံာ်မံၤစိမိၤန့ၣ်, ဟးထီၣ်ကွံာ်တၢ်ဝံတၢ်နါ, လၢကစၢ်ယ့ၣ်ၡူးခရံာ်မံၤစိမိၤန့ၣ်, ဟးထီၣ်ကွံာ်ခဲလၢာ်ခဲဆ့ လၢကစၢ်ယ့ၣ်ၡူးခရံာ်မံၤစိမိၤ, Fire in the name of Jesus, every chain be broken. ဟးထီၣ်ကွံာ်လၢပှၤနစၤရ့းဖိယ့ၣ်ၡူးခရံာ်မံၤစိမိၤန့ၣ်, တၢ်ဝံတၢ်နါသးကလၤအၢသ့ၣ်တဖၣ်န့ၣ်, ဟးထီၣ်ကွံာ်လၢကစၢ်ယွၤဖိမုၣ်ဖိခွါလိၤခဲလၢာ်ခဲဆ့န့ၣ်, မ့ၣ်အူလီၤလၢအလိၤ, ယွၤသးစီဆှံမ့ၣ်အူလီၤလၢအလိၤကိးဒံးနီၢ်ဂၤဒဲး, ဟးထီၣ်ကွံာ်လၢပှၤနစၤရ့းဖိယ့ၣ်ၡူးခရံာ်မံၤစိမိၤန့ၣ်, အိ ဝံညံၤဒီးတိၢ်ထံဘၣ် ယ့ၣ်ၡူးနၤမးန့ၣ်ထွဲ အိ ဝံညံၤမံၤန့ၣ်, ဝံညံၤမံၤစ့သဲးဘၣ်, ဟၤလ့လူယၤ, ဝံညံၤမံၤစ့သဲးဘၣ်, သးစီဆှံမ့ၣ်အူလီၤ, လီၤ, ဟးထီၣ်ကွံာ် မုၣ်ကီၤလံၢ်, ဟးထီၣ်ကွံာ်လၢအပူၤန့ၣ်, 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 ဟးထီၣ်ကွံာ်လၢအပူၤန့ၣ် လၢကစၢ်ယ့ၣ်ၡူးခရံာ်မံၤစိမိၤန့ၣ်, ယွၤသးစီဆှံမ့ၣ်အူလီၤလၢကစၢ်ယွၤဖိမုၣ်ဖိခွါ တၢ်ဝံတၢ်နါသ့ၣ်တဖၣ်န့ၣ် ဟးထီၣ်ကွံာ်, တၢ်ဆူးတၢ်ဆါဟးထီၣ်ကွံာ်, တၢ်တဂ့ၤတၢ်တဝါဟးထီၣ်ကွံာ်, အိ အိးထီၣ်သုသး အိးထီၣ်သုသး ကွဲမုာ်ကစၢ်ယ့ၣ်ၡူးခရံာ်, အိ ဟးထီၣ်ကွံာ်လၢကစၢ်ယ့ၣ်ၡူးခရံာ်မံၤစိမိၤန့ၣ်, ဟးထီၣ်ကွံာ်ခဲလၢာ်ခဲဆ့လီၤ. ယွၤသးစီဆှံမ့ၣ်အူအီၣ်ကွံာ်ကိးဂၤဒဲး, အူအီၣ်ကွံာ်ကိးဂၤဒဲးလၢယ့ၣ်ၡူးမံၤစိမိၤန့ၣ်, ဟးထီၣ်ကွံာ်တၢ်ဝံတၢ်နါ, ဟးထီၣ်ကွံာ်တၢ်တဂ့ၤတၢ်တဝါ, ဟးထီၣ်ကွံာ်တၢ်တဂ့ၤတၢ်တဝါ, ဟးထီၣ်ကွံာ်လၢကစၢ်ယ့ၣ်ၡူးခရံာ်မံၤစိမိၤန့ၣ်, ဟၤလ့လူယၤ, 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 Fire in the name of Jesus. Fire in the name of Jesus. Fire in the name of Jesus. In the name of Jesus. Touch. Fire in the name of Jesus. Every chain be broken in the name of Jesus. ဟးထီၣ်ကွံာ်လၢပှၤနစၤရ့းဖိယ့ၣ်ၡူးခရံာ်မံၤစိမိၤန့ၣ်, မုၣ်ကီၤလံၢ်သးကလၤအၢလၢဟဲမၤတံာ်တာ်ပှၤစူၢ်က့ၤနာ်က့ၤတၢ်ဖိကိးဂၤဒဲး, ဟးထီၣ်ကွံာ်ခဲလၢာ်ခဲဆ့လၢယ့ၣ်ၡူးမံၤစိမိၤန့ၣ်, ဟးထီၣ်ကွံာ်လၢကစၢ်ယ့ၣ်ၡူးခရံာ်မံၤစိမိၤန့ၣ်, ဟးထီၣ်ကွံာ်, ပထီဒါက့ၤလၢပှၤနစၤရ့းဖိယ့ၣ်ၡူးခရံာ်မံၤစိမိၤ, ဘှီလီၤက့ၤတၢ်, ဘှီလီၤက့ၤတၢ်တဂ့ၤတၢ်တဝါခဲလၢာ်ခဲဆ့, ဘှီလီၤကွံာ်လၢကစၢ်ယ့ၣ်ၡူးခရံာ်မံၤစိမိၤန့ၣ်, မုၣ်ကီၤလံၢ်, ဟးထီၣ်ကွံာ်ခဲလၢာ်ခဲဆ့ မုၣ်ကီၤလံၢ်, ဟးထီၣ်ကွံာ် fire, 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 consuming fire, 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 မ့ၣ်အူ မ့ၣ်အူ ယွၤသးစီဆှံမ့ၣ်အူထိးဘၣ်အီၤ, မ့ၣ်အူထိးဘၣ်အီၤ လၢယ့ၣ်ၡူးမံၤစိမိၤန့ၣ်, fire in the name of Jesus, fire in the name of Jesus, Holy Ghost touch, fire ဘၣ်ဘၣ်ဘၣ် ရှါထါရဘၣ် လံယၤရမၤ ရှါရရရရရရ, In the name of Jesus, fire in the name of Jesus, every chain be broken in the name of Jesus. ယေရှုနာမနဲ့ ဖယ်ရှားတယ် ဝိညာဉ်ဆိုး နတ်ဆိုးတွေ၊ နာ ရောဂါမျိုးမျိုးတွေ ထွက်သွား၊ ယေရှုနာမနဲ့ ကြေညာတယ်။ ယေရှုနာမနဲ့ ထွက်သွား။ ယေရှုအသွေးတော်နဲ့ လွှမ်းခြုံတယ်။ ယေရှုတန်ခိုးတော်နဲ့ လွှမ်းခြုံတယ်။ ဟာလေလုယာ။ ယေရှုနာမနဲ့ ထွက်။ ယေရှုနာမနဲ့ ထွက်။ ယေရှုနာမနဲ့ ထွက်။ သန့်ရှင်းသောဝိညာဉ်တော် တို့ထိပါ။ ယေရှုနာမနဲ့ တို့ထိပါ။ ဟာလေလုယာ။ ရမရှထရဘဘဘဘ လံယရမဟရဘရှ့ဒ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 ့ ဟးထီၣ်ကွံာ်လၢပှၤကစၢ်ယွၤဖိယ့ၣ်ၡူးခရံာ်မံၤစိမးန့ၣ် ပှၤကိးလီၤယွၤသးစီဆှံမ့ၣ်အူလီၤ, မ့ၣ်အူလီၤလၢအပူၤန့ၣ် ဟးထီၣ်ကွံာ်တၢ်ဝံတၢ်နါ, တၢ်ဆူးတၢ်ဆါ, တၢ်တဂ့ၤတၢ်တဝါ, တၢ်လီၤစၢၤလီၤသွဲၣ်, လၢကစၢ်ယ့ၣ်ၡူးခရံာ်မံၤစိမးန့ၣ် ဘုကီးလံဘီမုၢ်လီၤပှီၢ်လံ, လၢကစၢ်ယ့ၣ်ၡူးခရံာ်မံၤစိမးန့ၣ် တၢ်သးဒိၣ်အနၢ်စိ, တၢ်အ့ကိးအ့န့ၢ်အနၢ်စိ ဟးထီၣ်ကွံာ်, ဟးထီၣ်ကွံာ်, ဟးထီၣ်ကွံာ် မုၣ်ကီးလံၢ် ဟးထီၣ်ကွံာ်, ဟးထီၣ်ကွံာ်လၢယ့ၣ်ၡူးမံၤစိမးန့ၣ်, ဟးထီၣ်ကွံာ်ခဲလၢာ်ခဲဆ့, တၢ်နါပံသိ တၢ်နါလ့ကူၤ, ဟးထီၣ်ကွံာ်ခဲလၢာ်ခဲဆ့လၢကစၢ်ယ့ၣ်ၡူးခရံာ်မံၤစိမးန့ၣ်, touch Holy Ghost, touch in the name of Jesus, every chain be broken in the mighty name of Jesus Christ, receive it in Jesus' name, you are free. Amen. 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 Rabakashikiri. Amen. Hallelujah. Rabakashikiri. ကဲ, တၢ်အိၣ်သး, Hallelujah. Hallelujah. တၢ်လီၤဆီအိၣ်တဂၤဂၤယၤ. Hallelujah. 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 တၢ်လီၤဆူလီၤဆီဒီးသုအိၣ်တဂၤယၤ, တဲထံၣ်, အဝဲဒၣ်တၢ်လီၤဆီလၢယဂီၢ်န့ၣ် အိၣ်ဖးဒိၣ်တခါညါမး, ကဲသိးဒီးအဝဲဒၣ် ယထံၣ်လိာ်ဘၣ်သးဒီးသရၣ်သမါသ့ၣ်တဖၣ်အံၤ, ယသးခုဒိၣ်မးမး ခီဖျိလၢ ထီဘိန့ၣ် ယသုဘါထုကဖၣ်လၢကစၢ်ယွၤ ကပၢၤက့ၤယတၢ်အိၣ်မူဖဲဒၣ်တၢ်ဘၣ်အသးလီၤမး, အဃိသတးန့ၣ် ယသူၣ်ခုသးခုဒိၣ်မးလၢယထံၣ်ဘၣ်သရၣ်သမါသ့ၣ်တဖၣ်အံၤန့ၣ်လီၤမး. ယစ့ၢ်ကီး, ယစ့ၢ်ကီးကဲဝဲဒၣ်, တဲ မ့ၢ်ဒီးတဲလဲၣ်, ယစ့ၢ်ကီးကဲဝဲဒၣ်ယၤ, သရၣ်န့ၣ် သ့ၣ်ညါယတၢ်, သ့ၣ်ညါယတၢ်ဟ့ၣ်စးဘၣ်စးဘၣ်တၢ်ဒီးယၤန့ၣ် အကဲဝဲဒၣ်, အကဲဝဲဒၣ် မ့ၢ် အကဲဝဲဒၣ်ယၤန့ၣ် အကဲဝဲဒၣ် အကဲဝဲဒၣ်ဒိၣ်ထီၣ်တဲယၤလၢ အကဲဝဲဒၣ် ယၤန့ၣ် ယဟံၣ်ဖိတန့ၢ်လၢၤဘၣ်, ဘၣ်ဆၣ်သနာ်က့န့ၣ် နသ့ၣ်ညါလီၤမး ယတဲပျးသရၣ်မ့ၢ်ခဲလၢာ်ဒံးအဘီဒီး အကဲဝဲဒၣ် ယသံမ့ၢ်ဂ့ၤ ယမူမ့ၢ်ဂ့ၤ အိၣ်ဖျါလၢကစၢ်စ့ပူၤလီၤ တခါန့ၣ် မၤတဘၣ်လၢၤဘၣ်. ကစၢ်ယ့ၣ်ၡူးခရံာ်, နတသံနီတဘျီဘၣ်, ကစၢ်ယ့ၣ်ၡူးခရံာ်တဲနၤ, ကစၢ်ယ့ၣ်ၡူးခရံာ်တဲနၤလၢ ယဟ့ၣ်တၢ်ပှ့ၤလၢသ့ၣ်ထၢဖျၢၣ်ထူၣ်စုညါလိၤလံ, ယဘၣ်တၢ်တီလၢနတၢ်ဆူးတၢ်ဆါဘျါလံ, နကကနၣ်ကဒီးကထၢၣ်ကလုၢ်မ့ၢ်နကနၣ်ကစၢ်ယွၤကလုၢ်လဲၣ်. ကစၢ်ယွၤန့ၣ် မ့ၢ်ပှၤလၢအမၤဘျါနတၢ်သရူးတၢ်ကမၣ်, မ့ၢ်ပှၤလၢအပျၢ်တၢ်, မ့ၢ်အမၤဘျါနတၢ်ဆူးတၢ်ဆါခဲလၢာ်လံ, နာ်အီၤ အၢၣ်လီၤတူၢ်လိာ်, ဆိၣ်ဂ့ၤလီၤနတၢ်အိၣ်မူ. Doctor မ့ၢ်တဲနၤဒ်န့ၣ်ဂ့ၤ နတသံဘၣ်, ယတဲနၤ doctor န့ၣ်, ကဲ doctor န့ၣ်, ကဲမုၣ်ကီၤလံၢ်လီၤ. ဘၣ်နာ်လၢကစၢ်ယွၤကလုၢ်ကထါ, လံာ်ယိၤဘးဆၢဒိၣ် 12 န့ၣ် မ့ၢ်ဖးန့ၣ်ထံၣ်လီၤ. ဆၢဖိ 1, ဆၢဖိ 6 ဧါ, ဆၢဖိ 4 ဧါ. အကဲဝဲဒၣ်, အကဲဝဲဒၣ်လၢဖဲမဲာ်ညါ တၢ်မ့ၢ်မံၤပနၢ်ကသ့ၣ်ညါဝဲက့ တဲဝဲဒၣ်လၢအကဲဝဲဒၣ်ဟဲ, အကဲဝဲဒၣ်လၢဖဲ, အကဲဝဲဒၣ်ကသရၣ်ဒိၣ်ကထၢန့ၣ် တဲလၢအကဲဝဲဒၣ်ယၤန့ၣ်မး, ဒိၣ်ကထၢ, အကဲဝဲဒၣ်ဒိၣ်ကထၢန့ၣ် တဲလၢယၤန့ၣ်မး, ယမ့ၢ်ဟံၣ်ဒီးယဖိအသီတဂၤန့ၣ်, အကဲဝဲဒၣ်ယဖိနာ်က့န့ၣ်, အကသံစ့ၢ်ကီးလီၤ, ဘၣ်ဒီးယကစၢ်နာ်က့ ဘၣ်ဒီး ယကနၣ်ကစၢ်ယွၤလၢယဝဲနာ်က့, တဲပျးယဲ, တဲပျးယဲ, တဲပျးယဲဒိၣ်န့ၣ်, တဲပျးယဲဒိၣ်, ဘၣ်ဒီးတဲလၢယၤန့ၣ်, အယၤန့ၣ် ယဟံၣ်ဖိတန့ၢ်လၢၤဘၣ် ကဲဝဲဒၣ် အယၤန့ၣ်မး ကဲဝဲဒၣ်, ယသွံၣ်နာ်က့နၤ ယသွံၣ်နာ် အကဲဝဲဒၣ်ယၤန့ၣ် ယသး, ယၤန့ၣ် ယညါပှၤသၣ်က့လံ, ဘၣ်ဒီးခံမံၤတမံၤဝဲဒၣ် ကဲဝဲဒၣ်ယဖိန့ၣ် အကဲဝဲအိၣ်နၤနၢ်ဖံက့, ဘၣ်ဒီးကဲယဖိလၢညါက့နၤ အိၣ်နၤနၢ်တဖံလီၤ နၢ်ဖံလၢယဖိတဂၤအံၤလီၤ. ဘၣ်ဒီးကဲအတဲဝဲဒၣ်လၢ ယဟံၣ်ဖိန့ၣ်လၢၤဘၣ် တဲယမ့ၢ်ဟံၣ်ဖိဒီးသီတဂၤန့ၣ် ယၤန့ၣ် ယသံလီၤ ဘၣ်ဒီးယကဲယဖိန့ၣ် အသံက့လီၤ ဘၣ်ဒီး နတၢ်ကိၢ်နလိၣ်တဲတဲဘၣ်, တလိၣ်နာ်ဘၣ်, ကစၢ်ယွၤကလုၢ်ကထါန့ၣ် မၤဘျါနၤလံ, ကစၢ်ယွၤကလုၢ်ကထါန့ၣ် မ့ၢ်ပှၤလၢအမၤထူၣ်ဖျဲးနၤလံ တၢ်ဘျုးတၢ်ဖှိၣ်, နတသံဘၣ်, နအိၣ်ကိးမုၢ်နံၤလီၤ. နဘျါလံ, နတလိၣ်နာ်မုၣ်ကီၤလံၢ်ကလုၢ်ဘၣ်, နဘၣ်နာ်လၢကစၢ်ယွၤကလုၢ်ကထါ. တဲနၤလၢနမ့ၢ်ဟံးဒီးနဖိန့ၣ် နကဘၣ်နာ်, မ့ၢ်တနာ်ဘၣ်န့ၣ် တုၤလၢတၢ်သံသ့. ဒီးအၢဒၣ်တဲကန့ၣ်ဒီး, မ့ၢ်လၢနကသံခဲခဲဘၣ်, ဒီးတဲကန့ၣ်ဒီး, ဒီးယဂံၢ်ယတအိၣ်, နဂံၢ်နဘါတအိၣ်ဘၣ်. တဲနၤဒၣ်န့ၣ် ဒီးတဲဝဲဒၣ် နမ့ၢ်ဟံးဒီးနဖိန့ၣ် နတၢ်ဘၣ်ယိၣ်အိၣ် နဘၣ်ကွဲးလီၤသးဒီးန့ၣ်, ဒီးယဘၣ်ကွဲးသးဒီး, ယဘၣ်ကွဲးသးဘၣ်ဒီး ခံမံၤတမံၤဘၣ်ဒီး ကဲယသုတပှဲၤယဘၣ်ယၤန့ၣ်. လိၣ်ဟံးလီၤနဖိ, နဖိဒီဒူၣ်လံဒီး, ဒီးယဖိဒီဒူၣ်လံ ယကစၢ်သ့ၣ်ညါ. ဒီဒူၣ်လံဒီး နွံဂၤလံ, ဃုဂၤနွံဂၤလံ. အဃိန့ၣ် နာ်က့ကဲ 21 သီ, 21 သီဖဲကန့ၣ် ယကဘၣ်လဲၤလီၤမး, ယကဘၣ်လဲၤ, ထါဆါဟံၣ်မး နာ်က့ယကလဲၤ ယကတဲခဲလၢာ်ဖဲကၢ. ပှၤလၢအဂၤမး, ပလၢဘၣ်ကစၢ်ယွၤအမ့ၣ်အူယၤ. ပလၢဘၣ်ကစၢ်ယွၤမ့ၣ်အူလၢအဂ့ၤလီၤ. အၤမ့ၣ်. ယဘၣ်တၢ်ကီတၢ်ခဲနာ်က့, ယတၢ်ကိၢ်တၢ်ဂီၤတအိၣ်ဘၣ်. ယတၢ်ကိၢ်တၢ်ဂီၤတအိၣ်နီတမံၤဘၣ်, ယပာ်သးမုာ်မုာ်, နာ်က့ခဲခဲလီၤလီၤဆဲးအီၤဒုး, အိၣ်ဒၣ်လီၤလၢနီၢ်ကါတသ့ဘၣ်တခါ, တၢ်ဖံးတၢ်မၤတအိၣ်ဘၣ်တခါလီၤမး. နာ်က့တခါန့ၣ်ဒုး မ့ၢ်က့ၤလူၤထွဲတၢ်သိၣ်တၢ်သီဘျီဒီး, အက့ၤဘၣ်ဂီၢ်ဘၣ်ဒါသ့လီၤမး. လီၤတံၢ်အဝဲန့ၣ်ဒုး, က့ၤဘၣ်ဂီၢ်ဘၣ်ဒါက့ၤဒီး နီၢ်ကါကသ့ကီးဘျီဘျီဒံးဧါ. အဝဲန့ၣ် တၢ်အိၣ်ဖှိၣ်မ့ၢ်အိၣ်န့ၣ်, မၤမ့ၢ်ဆူၣ်မၤမ့ၢ်ကဲန့ၣ်.